ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 30 သီ, 2023, ဒီးပကမၤလိသကိးလံာ် 2 ကရံၣ်သူး အဆၢဒိၣ် 8 အဆၢဖိ 1 ပလၢ 24 န့ၣ်လီၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. နကလုၢ်နကထါတၢ်မ့ၢ်တၢ်တီန့ၣ် မ်အလီၤဘၣ်လၢပှဲၤပလိၤတက့ၢ်. နတၢ်သူၣ်ခုသးခု နတၢ်ဆိၣ်ဂ့ၤဆိၣ်ဝါ နဘျုးနဖှိၣ် နတၢ်ဂ့ၤတၢ်ဝါ အထူးအတီၤသ့ၣ်တဖၣ် မ်အကပၢကဆှၢပတၢ်အိၣ်မူဒီးလီၤဘၣ်လၢပလိၤ ထူးထူးတီၤတီၤတက့ၢ်. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤကွၢ်လီၤ ပှၤဆိၣ်ဂ့ၤ ပှၤဆှၢ ပှၤဒုးနၢ်ပၢၢ် ပှၤဒုးကူၣ်သ့ပှၤ လၢနကလုၢ်နကထါတၢ်မ့ၢ်တၢ်တီအပူၤဒီးတၢ်ဆံးလီၤစှၤလီၤလၢပလီၢ်ပဂီၢ်အလီၢ် သုတအိၣ်နီတမံၤတဂ့ၤဒီး တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး ကအါထီၣ်ဝဲတဘိယူၢ်ဃီကသ့ဒၣ်န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ကရံၣ်သူး အဆၢဒိၣ် 8 အဆၢဖိ 1 ပလၢ 24 အတၢ်ဂ့ၢ်မိၢ်ပှၢ် လၢခဲခါကျိာ်တဲဒၣ်လၢအဆၢဒိၣ် 8 ဒီး 9 န့ၣ်န့ၣ် ဘၣ်ဃးဒီးတၢ်ဟ့ၣ်တၢ်မၤဘူၣ် လၢကီၢ်ယူဒၤအပှၤခရံာ်ဖိတဖၣ်အဂီၢ်လီၤ. အဝဲအံၤန့ၣ် တၢ်ထၢဖှိၣ်တၢ်မၤဘူၣ် ဒီးတၢ်ကဆှၢလီၤတၢ်မၤဘူၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါ အခီပညီန့ၣ်န့ၣ် အခါယၤကီၢ် အခါယၤကရံၣ်သူးအတၢ်အိၣ်ဖှိၣ် ကဟ့ၣ်မၤဘူၣ်မၤတီၢ်တၢ်အဂီၢ် အဝဲအံၤန့ၣ် အဆၢဒိၣ် 8 ဒီး အဆၢဒိၣ် 9 အတၢ်ဂ့ၢ်မိၢ်ပှၢ်လီၤ. မ့ၢ်လၢအဆၢဒိၣ် 8 တဆၢဒိၣ်အံၤ အတၢ်ဂ့ၢ်မိၢ်ပှၢ်ဒ်ခဲခါကျိာ်န့ၣ် စံးဝဲဒၣ်လၢ ပှၤခရံာ်ဖိအတၢ်ဟ့ၣ် အဆၢဒိၣ် 8 အဆၢဖိ 1 ပလၢ 15 ဒီးခံမံၤတမံၤန့ၣ် စီၤတံတူးဒီးသကိးတဖၣ် အဝဲန့ၣ် အဆၢဖိ 16 ပတုၤလၢ 24 အံၤန့ၣ်လီၤ. စီၤတံတူးဒီးအသကိးတဖၣ်အံၤန့ၣ်လီၤ. ဒီးလၢ Harper Study Bible အညါပူၤန့ၣ်န့ၣ်ဒီး chapter 8 and 9 အံၤန့ၣ်န့ၣ် the collection for the saints တၢ်ထၢဖှိၣ်တၢ်မၤဘူၣ်လၢပှၤစီဆှံတဖၣ်အဂီၢ် လၢအဆၢဒိၣ် 8 အဝဲအတၢ်ဂ့ၢ်မိၢ်ပှၢ် လၢ Harper Study ညါပူၤန့ၣ် တၢတမံၤတဲဒၣ်လၢ Macedonian example အခီပညီ ပှၤမၤက့ၤဒနံဖိသ့ၣ်တဖၣ် အတၢ်ဟ့ၣ်တၢ်မၤဘူၣ်မၤတီၢ် အတၢ်ကဲဒိကဲတဲာ် အဆၢဖိ 1 ပလၢ 7 လီၤ. ခံခါတခါန့ၣ် the example of Jesus ပကစၢ်သးဘိယ့ၣ်ၡူးခရံာ်အတၢ်ဟ့ၣ်လီၤအသးအဒိအတဲာ် အဆၢဖိ 8 ပလၢ 15 ဒီးသၢခါတခါန့ၣ်န့ၣ် the coming of Titus and the messengers အခီပညီန့ၣ်န့ၣ် စီၤတံတူး ဒီးပှၤလၢအကမၤ အကထၢဖှိၣ်တၢ်မၤဘူၣ်သ့ၣ်တဖၣ်န့ၣ် ကဟဲဝဲအဂ့ၢ်လီၤ. အဆၢဖိ 16 ပလၢ 24 န့ၣ်လီၤ. Leadership and the Bible, John C. Maxwell အဝဲအလံာ်စီဆှံ အခီပညီညါပူၤန့ၣ် စံးဝဲဒၣ်လၢတၢတမံၤ the excel in giving တၢ်ဟ့ၣ်တၢ်လၢအလဲၤတလၢကွံာ်တၢ်ခဲလၢာ်ခဲဆ့ အဆၢဖိ 1 ပလၢ 7 ဒီးခံခါတခါန့ၣ် Christ our pattern ပကစၢ်သးဘိယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ပတၢ်အဒိထီၣ်ထီလီၤ. ဒီးသၢမံၤတမံၤန့ၣ် collections for the Judean saints တၢ်ထၢဖှိၣ်တၢ်မၤဘူၣ်မၤတီၢ်လၢပှၤယူဒၤပှၤစီဆှံတဖၣ်အဂီၢ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤလံာ်စီဆှံတဆၢဒိၣ်အံၤအတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် အါလၢနးတိၤသ့ၣ်မၤအဲၣ်, ပဘၣ်အါဝဲဒၣ်လၢတၢ်စံးတၢ်ကတိၤ, လၢတၢ်နာ်, လၢတၢ်သ့ၣ်ညါ, ဒီးလၢတၢ်မၤဒီးတၢ်အဲၣ်တၢ်ကွံအပူၤန့ၣ်လီၤ. နးဖီၣ်ဒနံ, မၤက့ၤဒနံန့ၣ်, နးဖီၣ်ဒနံ သးခုပျဲၢ်, တၢ်လၢပှၤမၤက့ၤဒနံဖိသ့ၣ်တဖၣ်န့ၣ် အါဝဲဒၣ်လၢ တၢ်နာ်, တၢ်စံးတၢ်ကတိၤ, တၢ်သ့ၣ်ညါ, တၢ်မၤဒီးတၢ်အဲၣ်တၢ်ကွံအပူၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဘၣ်ဆၣ်က့န့ၣ်ဒီး ပှၤမၤက့ၤသးခု အပျဲၢ်အဘီၣ်, အပျဲၢ်အဘီၣ်လၢအသးခုဝဲသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ် ကလုၢ်ထူန့ၣ်မ့ၢ်ဖဲအဆၢဖိ 20 လီၤ. အဂ့ၢ်ဒ်အံၤ, ယသးလၢအဝဲသ့ၣ်အဂီၢ်, လၢယသးအိၣ်ပာ်မၤဝဲဖဲအသ့အခိၣ်တလိၣ်အါန့ၢ် အသ့တၢ်တက့ၢ်လီၤ. အဝဲသ့ၣ်တဖၣ်န့ၣ် အသးအိၣ်ပာ်ဒီးမၤဝဲ ဖဲအသ့ဒီးအခိၣ်တလိၣ်အါန့ၢ်အသ့တက့ၢ်လီၤ. အဃိသတးန့ၣ် ဒီးမၤက့ၤတနံၤ အတၢ်အိၣ်ဖှိၣ်အံၤန့ၣ်န့ၣ် မ့ၢ်တၢ်အိၣ်ဖှိၣ်လၢအသးအိၣ်တိာ်ပာ်ကမၤဝဲ ကမၤဝဲအါန့ၢ် တၢ်လၢအမၤဝဲသ့ဝဲတက့ၢ်အံၤန့ၣ်လီၤ. အဝဲန့ၣ် မ့ၢ်တၢ်ကတိၤလၢညါ တၢ်ကလုၢ်ထူန့ၣ်လီၤ. တၢ်ကတိၤလၢညါန့ၣ်န့ၣ် မ့ၢ်ဒၣ် တၢ်ဂၤခဲလၢာ်အါနာ်က့ မၤနၢၤတၢ်အဲၣ်ကွံတသ့. အခီပညီန့ၣ် တၢ်ဂၤခဲလၢာ်အါနာ်က့ ဆိုတာ တၢ်နးတၢ်ဖှီၣ်ကအါ, တၢ်ဖှီၣ်တၢ်ယာ်ကအါ, တၢ်ကွၢ်ဆၢၣ်မဲာ်ကအါ, တၢ်ဃံတၢ်စ့ၤကအါ, တၢ်ပျံၤတၢ်ဖုး တၢ်ဃ့ၢ်မှံဟးဖျိး, ဒ်ခဲပှၤကညီဘျၢထံခဝ့ၡၢၣ် ဖိလံၤဆဲ ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်, တၢ်သ့ၣ်တဖၣ်န့ၣ် အါဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ထဲသိးဒီးပတၢ်အဲၣ်ပကစၢ်သးဘိယ့ၣ်ၡူးခရံာ်န့ၣ် တအါဝဲဒၣ်ဘၣ်. အဃိသတးန့ၣ်ဒီး တၢ်နးတၢ်ဖှီၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်အါဘၣ်ဆၣ်က့န့ၣ်ဒီး ကီၢ်ဖိကီၢ်လံၤ ခဝ့ၡၢၣ်ဖိလံၤ ဒီးပဝဲလၢကီၢ်ဖိကီၢ်လံၤသ့ၣ်တဖၣ်ဒုဒီး ဟ့ၣ်မၤဘူၣ်မၤတီၢ်တၢ် အခီပညီန့ၣ် မၤသကိးကီၢ်တၢ်အိၣ်ဖှိၣ် ကဝီၤတၢ်အိၣ်ဖှိၣ် ကဝီၤယူဘလံၤ ကဝီၤတၢ်ပာ်စုတီၤထီၣ်သရၣ် တၢ်နးတၢ်ဖှီၣ်အါဘၣ်ဆၣ်က့န့ၣ်ဒီး ထဲသိးဒီးတၢ်အဲၣ်လၢယွၤအပူၤန့ၣ်န့ၣ် အါဝဲတန့ၢ်ဘၣ်. တၢ်အဲၣ်လၢယွၤအပူၤန့ၣ်န့ၣ် အါဝဲဒိၣ်ဒံးဒံး တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဖှီၣ်တၢ်ယာ် တၢ်နးတၢ်ဖှီၣ်လၢပဘၣ်ကွၢ်ဆၢၣ်မဲာ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်မၤကွၢ်တၢ်နးတၢ်ဖှီၣ်ဒီးတၢ်ဖှီၣ်တၢ်ယာ်သ့ၣ်တဖၣ် ကအါဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ယွၤတၢ်အဲၣ်တၢ်ကွံမ့ၢ်လုၢ်ဘၢပှၤန့ၣ်န့ၣ် ပမၤနၢၤကွံာ် တၢ်သ့ၣ်တဖၣ်အံၤခဲလၢာ်သ့ဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် အါန့ၢ်မၤသ့ထူးတီၤဟ့ၣ်, အဃိသတးတၢ်လၢပှၤမၤက့ၤန့ၣ် တိာ်ပာ်ဝဲဒၣ်လၢကမၤဝဲ အါန့ၢ်ဒံးတၢ်လၢအတိာ်ပာ်ဝဲအဃိသတးမၤဝဲသ့နီၤ, အါန့ၢ်မၤသ့ထူးတီၤဟ့ၣ် စီဆှံဘၣ်နးယွၤဘျုးစ့ၣ်, ပှၤစီဆှံအဂီၢ် ဘၣ်နးဘၣ်ဖှီၣ်အဂီၢ် မ့ၢ်ဒၣ်ကစၢ်ယွၤအဘျုးအံၤန့ၣ်လီၤ. မၤပှဲၤထီၣ်တၢ်ဘျုးတမံၤလီၤ. အဝဲန့ၣ်အဆၢဖိ 1 ပလၢ 7 လီၤ. ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယမိၣ်ဘၣ်သ့ၣ်ညါသုလၢယွၤအဘျုးအဖှိၣ်လၢတၢ်ဟ့ၣ်လၢတၢ်အိၣ်ဖှိၣ်တဖၣ်လၢမၤက့ၤတနံၤအဂ့ၢ်လီၤ. အခီပညီန့ၣ်န့ၣ် မၤက့ၤတနံၤအဒိးန့ၢ်ဘၣ်ယွၤအဘျုး, ဒိးန့ၢ်ဘၣ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်မၤနးမၤဖှီၣ်ဘၣ်ဆၣ်က့န့ၣ်ဒီး ဒိးန့ၢ်ဘၣ်ယွၤအဘျုးလၢတၢ်ဟ့ၣ်လၢတၢ်အိၣ်ဖှိၣ်တဖၣ်လၢမၤက့ၤတနံၤအဂ့ၢ်န့ၣ်လီၤ. အဝဲသ့ၣ် ဘၣ်တၢ်မၤကွၢ်အီၤဖးဒိၣ်လၢတၢ်နးတၢ်ဖှီၣ်အဖၢမုၢ်ဒီး ဘၣ်တၢ်မၤကွၢ်လၢတၢ်နးတၢ်ဖှီၣ်ဖးဒိၣ်စံးယၤန့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဖံးအီၣ်မၤအီၣ် တၢ်ကီတၢ်ခဲကအိၣ် ထံဂ့ၢ်ကီၢ်ဂ့ၢ် တၢ်ကီတၢ်ခဲကအိၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ဝဲအကလုာ်ကလုာ်မျိုးမျိုးန့ၣ်နီၤ အဖၢမုၢ်ဒီးအတၢ်သးခုဒိၣ်ဝဲဒီးအတၢ်နးတၢ်ဖှီၣ်တၢ်ယာ်ယိာ်ဝဲအသိးန့ၣ် မၤဘူၣ်တၢ်လၢအအါထူးထူးတီၤတီၤလီၤ. အဂ့ၢ်ဒ်အံၤ, ယအုၣ်သးလၢအဝဲသ့ၣ်အဂီၢ် လၢအသးအိၣ်ပာ်မၤဝဲ ဖဲအသ့အခိၣ်တလိၣ်အါန့ၢ် အသ့တၢ်တက့ၢ်လီၤ. ပမၤတၢ်အါန့ၢ်ပသ့တၢ် မၤတၢ်အံၤန့ၣ်မ့ၢ်ဒၣ်လၢဒၣ် ကစၢ်ယွၤအဘျုးအဖှိၣ်အဃိအံၤန့ၣ်လီၤ. အခိၣ်တလိၣ်အါန့ၢ်အသ့တၢ်တက့ၢ်လီၤ. ဒီးဃ့ကညးပှၤအါအါကလဲာ်လၢတၢ်ဘျုးဒီးတၢ်မၤဘူၣ်ဘၣ်ဃးဒီး တၢ်မၤစၢၤပှၤစီဆှံတမံၤအံၤလီၤ. ဒီးမၤဝဲဖဲဒၣ်ပမုၢ်လၢ်တၢ်အသိးတမ့ၢ်ဘၣ်, မ့ၢ်ဟ့ၣ်လီၤဆိအသးလၢကစၢ် အဃိသတးန့ၣ် တၢ်လၢနမၤအီၤကသ့န့ၣ် အါန့ၢ်နမၤအီၤသ့န့ၣ် အဝဲနဘၣ်ကတဲာ်ကတီၤဆိပသး, မ့ၢ်ဟ့ၣ်လီၤဆိအသးလၢကစၢ် ဒီးလၢပဝဲဒၣ် ဖဲယွၤအသးလီၤ. မ်ဒ်န့ၣ်ဒီး ယဃ့ကညးစီၤတံတူာ် ဒ်သိးအကမၤပှဲၤထီၣ်တၢ်ဘျုးတမံၤလၢသုကျါတုၤအကတၢၢ်စ့ၢ်ကီး ဒ်အမၤထီၣ်သီအသိးန့ၣ်လီၤ. အဃိသတးန့ၣ်ဒီး တၢ်ဘျုးတၢ်ဖှိၣ်တမံၤန့ၣ် အသုတအိၣ်လီၤတူာ်လီၤကာ်တဂ့ၤ. အဃိသတးန့ၣ် ဆှၢလီၤဝဲဒၣ်စီၤတံတူာ်ဒီးကမၤလၢထီၣ်ပှဲၤထီၣ် အခီပညီန့ၣ်န့ၣ် ပှၤမၤက့ၤတနံၤဖိအတၢ်ဟ့ၣ် တၢ်ဘျုးတၢ်ဖှိၣ်ဟ့ၣ်တၢ် ကမၤလၢထီၣ်ပှဲၤထီၣ်လီၤ. ဆၢဖိ 7 ဘၣ်ဆၣ်ဒီး ဒ်သုမၤအါကလဲာ်လၢတၢ်ခဲလၢာ်န့ၣ် လၢတၢ်နာ် လၢတၢ်ကတိၤ လၢတၢ်သ့ၣ်ညါ ဒီးလၢတၢ်မၤသပှၢ်ပှၢ်ခဲလၢာ်ဒီး ခဲလၢာ်ဒီးလၢသုအဲၣ်ပှၤကွံပှၤအသိးန့ၣ် မၤအါထီၣ်တၢ်ဘျုးတၢ်ဖှိၣ်တမံၤစ့ၢ်ကီးတက့ၢ်. အဃိသတးန့ၣ်န့ၣ်ဒီး လၢတၢ်နာ်လၢတၢ်ကတိၤ အဝဲန့ၣ် လၢအခီပညီတၢ်ဂ့ၢ်မိၢ်ပှၢ်ညါပူၤန့ၣ်မံၤ ပတဲဝံၤန့ၣ်နီၤ. အဃိသတးဒီး မၤအါထီၣ်တၢ်ဘျုးတၢ်ဖှိၣ်တမံၤစ့ၢ်ကီးတက့ၢ်. အဃိသတးန့ၣ်ဒီး ယွၤအဘျုးကလုၢ်ဘၢက့ၤ ပှၤခဲလၢာ်ခဲဆ့ ပှၤလၢအဟ့ၣ်တၢ်မ့ၢ် ပှၤလၢအဒိးန့ၢ်တၢ်သ့ၣ်တဖၣ်အဂီၢ်မ့ၢ်ဂ့ၤအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် ခရံာ်ဘျုးထုးထီၣ်လၢသုဂီၢ် သးအိၣ်မၤတ့ၢ်မၤကဲထီၣ်. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် အဘျုးအဖှိၣ်ဒ်အထုးထီၣ်လၢပဂီၢ်အသိးန့ၣ်ဒီး ပသးအိၣ်ဒီးပမၤတ့ၢ်လံ, ဒီးပကမၤတုၤအကဲထီၣ်အံၤန့ၣ်လီၤ. ပသးအိၣ်ပမၤတ့ၢ်လံ, ဒီးတၢ်မၤမ့ၢ်တကဲထီၣ်န့ၣ်ဒီး ကဲထီၣ်က့ၤတၢ်ကလီကလီလီၤ. အဃိသတးန့ၣ်ဒီး မၤအီၤတုၤအကဲထီၣ်တစုအံၤန့ၣ်လီၤ. အဆၢဖိ 8 ပတုၤလၢ 12 လီၤ. တမ့ၢ်ဘၣ်ယကတိၤတၢ်လၢတၢ်မၤလိာ်ဘၣ်, မ့ၢ်လၢပှၤဂုာ်မၤတၢ်အဃိ, ဒီးယမၤကွၢ်သုလၢတၢ်အဲၣ်တၢ်ကွံနီၢ်နီၢ်ဘၣ်, မ့ၢ်ဒ်သိးအကအိၣ်ဖျါထီၣ်လီၤ. အဃိသတးန့ၣ်ဒီး အဝဲန့ၣ်တမ့ၢ်လၢတၢ်မၤလိာ်ဘၣ်, တမ့ၢ်လၢတၢ်မၤလိာ်လၢပကဘၣ်ထၢတၢ်မၤဘူၣ်မၤတီၢ်ဒ်န့ၣ်, မ့ၢ်လၢသုဝဲဆၢန့ၣ် သုမၤထီၣ်လံ, သုသးအိၣ်သုအဲၣ်ဒိးမၤလံအဃိသတးန့ၣ်ဒီး ဒ်သိးတၢ်မၤအံၤကကဲထီၣ်ဝဲန့ၣ်န့ၣ် မ့ၢ်ဒၣ်ယမၤကွၢ်သုအံၤန့ၣ်လီၤ. ဒ်သိးကအိၣ်ဖျါထီၣ်လီၤ. အဆၢဖိ 9 န့ၣ် အဂ့ၢ်ဒ်အံၤ, သုသ့ၣ်ညါလၢပကစၢ်ယ့ၣ်ၡူးခရံာ်အဘျုးအဖှိၣ်လၢအထုးဝဲတီၤဝဲ, ဘၣ်ဆၣ်ဒီးကဲထီၣ်ဝဲလၢအဖှီၣ်အယာ်လၢသုဂီၢ်, ဒ်သိးသုကဆူၣ်ထီၣ်တီထီၣ် လၢအဝဲဒၣ်အတၢ်ဖှီၣ်တၢ်ယာ်အဃိလီၤ. ယဟ့ၣ်လီၤယတၢ်ဆိကမိၣ်လၢတၢ်အံၤတမံၤလီၤ. အဃိသတးန့ၣ် တၢ်မၤတခါတခါန့ၣ် အိၣ်ဒီးအတၢ်သိၣ်တၢ်သီ အတၢ်မၤလိာ် အတၢ်ဆိကမိၣ်, ယကတိၤတၢ်လၢတၢ်မၤလိာ်တမ့ၢ်ဘၣ်ဒီး အဝဲန့ၣ် တၢ်အဲၣ်တၢ်ကွံအတၢ်မၤအိၣ် တၢ်မၤလိာ်အတၢ်မၤအိၣ်ဒီး တၢ်ဆိကမိၣ်အတၢ်မၤအိၣ်, ယဟ့ၣ်လီၤယတၢ်ဆိကမိၣ်လၢတၢ်တမံၤအံၤလီၤ. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘျုးလၢသုဂီၢ်လီၤ. အဂ့ၢ်ဒ်အံၤ, သုမၤထီၣ်သီအခိၣ်တလၢ သုသးအိၣ်ပာ်လၢမငါတနံၤလၢ အဃိသတးန့ၣ် တၢ်မၤတခါအံၤန့ၣ် သုသးအိၣ်လံ, သုမၤလံ, သုမၤတ့ၢ်လံ, မငါတနံၤ သုမၤလံန့ၣ်လီၤ. မၤသးဒ်န့ၣ်ဒီး ခဲကနံၣ်အံၤဂ့ၤလၢသုမၤတုၤအကဲထီၣ်လီၤ. အဃိသတးန့ၣ် တၢ်တိာ်ပာ်တခါလၢ ပသးအိၣ်လၢပကဘၣ်မၤအီၤန့ၣ် မၤစ့ၢ်ကီး တုၤအကဲထီၣ်တစု အဝဲန့ၣ်န့ၣ်မ့ၢ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံလၢအကမၤအါထီၣ်တၢ်အဃိန့ၣ်လီၤ. အဆၢဖိ 11 န့ၣ်စံး မၤသးဒ်န့ၣ်ဒီး ခဲကနံၣ်အံၤ ဂ့ၤလၢသုမၤတုၤအကဲထီၣ်လီၤ. ဒ်သိး ဒ်သုသးအိၣ်ထီၣ်ဒၣ်တၢ်အသိးန့ၣ် ဖဲဒၣ်တၢ်အိၣ်ဝဲဒီး သုကမၤတုၤအကဲထီၣ်စ့ၢ်ကီးလီၤ. အဂ့ၢ်ဒ်အံၤ, သးမ့ၢ်အိၣ်ဒီးတၢ်တူၢ်လိာ်ဝဲ ဒ်ပှၤတၢ်သးအိၣ်ဝဲအသိး, ဒ်အတၢ်တအိၣ်ဘၣ်အသိးတမ့ၢ်ဘၣ်. အဃိသတးန့ၣ်ဒီး ပဟ့ၣ်တၢ် တမ့ၢ်ဒ်ပတၢ်ပသးအိၣ်အသိး ပဘၣ်ဘျုးအသိး ပကဟ့ၣ်သကိးတၢ်န့ၣ်လီၤ. အဝဲအံၤဆၢန့ၣ် မ့ၢ်ဒၣ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ညီကီအါစှၤသုတမ့ၢ် အခီပညီလၢတၢ်ဟ့ၣ်အဖီခိၣ်န့ၣ်န့ၣ် ပှၤမိၢ်ပှၤကဘၣ်ညီ ဘၣ်ဘီၣ်ဘၣ်ညီဝဲန့ၣ် ပကဘၣ်ကီဘၣ်ခဲ အခီပညီန့ၣ် ပှၤဂီၢ်န့ၣ် အတၢ်ကအါထီၣ်ဝဲန့ၣ် ပကဘၣ်တၢ်မၤစှၤလီၤ. ညီကီအါစှၤသုတမ့ၢ် ယွၤဘျုးတၢ်အဲၣ်လုၢ်ဘၢစ့ၢ်. အဃိသတးန့ၣ်န့ၣ်ဒီး ကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး သုတၢ်အါန့ၣ် ကမၤစၢၤပတၢ်စှၤ ဒီးပတၢ်အါစ့ၢ်ကီးန့ၣ် ကမၤစၢၤက့ၤသုတၢ်စှၤ အဃိသတးန့ၣ် ယွၤဘျုးတၢ်အဲၣ်လုၢ်ဘၢစ့ၢ်အံၤန့ၣ်လီၤ. တၢ်လၢအအါန့ၣ်တအိၣ်ဘၣ်, တၢ်လၢအစှၤန့ၣ်တအိၣ်ဘၣ်, ဒီးတၢ်ခဲလၢာ်ခဲဆ့န့ၣ် ကမ့ၢ်ဒၣ်တၢ်ဒ်သိးသိးလၢယွၤအတၢ်အဲၣ်တၢ်ကွံ ယွၤအတၢ်ဘျုးတၢ်ဖှိၣ်အတၢ်လုၢ်ဘၢပှၤအပူၤအံၤန့ၣ်လီၤ. တၢ်မၤလိသၢမံၤတမံၤလီၤ. ကီညီအါစှၤသုတမ့ၢ် ယွၤဘျုးတၢ်အဲၣ်လုၢ်ဘၢစ့ၢ်အံၤန့ၣ်လီၤ. အဆၢဖိ 13 ပလၢ 21 လီၤ. အဂ့ၢ်ဒ်အံၤ, ဒ်သိးပှၤတဂၤ ကဘၣ်တၢ်ညီ, ဒီးသုကဘၣ်တၢ်ကီန့ၣ် တဘၣ်ဘၣ်ယသးဘၣ်. မ့ၢ်ဒ်သိးတၢ်ကအိၣ်ဒ်သိးသိးလီၤ. ခဲကနံၣ်အံၤ သုတၢ်အါကမၤစၢၤပှၤဂၤအတၢ်ဖှီၣ်တၢ်ယာ် ဒ်သိးအဝဲသ့ၣ်အတၢ်အါ ကမၤစၢၤစ့ၢ်ကီးသုတၢ်ဖှီၣ်တၢ်ယာ်သတးဒီး တၢ်ကအိၣ်ဝဲဒ်သိးသိးလိာ်အသးလီၤ. ဒ်တၢ်ကွဲးအသးအသိး, ပှၤလၢအတၢ်အိၣ်အါန့ၣ် အတၢ်တအိၣ်ဘျဲၣ်ဘၣ်, ဒီးပှၤလၢအတၢ်အိၣ်စှၤန့ၣ် တစှၤဘၣ်ဝဲဘၣ်. ဒီးမ်ပှၤစံးထီၣ်ပတြၢၤယွၤအဘျုးအဖှိၣ်လၢအဟ့ၣ်လီၤစီၤတံတူးအသးဂုာ်မၤတၢ်လၢသုဂီၢ်အဃိတက့ၢ်. အဂ့ၢ်ဒ်အံၤ, တူၢ်လိာ်တၢ်သဆၣ်ထီၣ်အခံယဲၢ်ဘၣ်ဆၣ်, ဒီးမ့ၢ်အသးအိၣ်ပာ်ဒၣ်ဝဲအါတက့ၢ်ဒီး, ကစၢ်ဒၣ်ဝဲလဲၤဒၣ်တၢ်ဆူသုအိၣ်လီၤ. ဒီးပမၢလီၤစ့ၢ်ကီး ပမၢလီၤဃုာ်ဒီးဒီပုၢ်ဝဲၢ် လၢတၢ်စံးထီၣ်ပတြၢၤအီၤလၢတၢ်သးခုကစီၣ်အပူၤ, လၢတၢ်အိၣ်ဖှိၣ်ခဲလၢာ်အကျါလီၤ. ဒီးထဲန့ၣ်ဧိၤတမ့ၢ်ဘၣ်, အဝဲဒၣ်မ့ၢ်ပှၤလၢတၢ်အိၣ်ဖှိၣ်တဖၣ်ဃုထၢအီၤလၢအကလဲၤဒီးပှၤ, ဒီးစိာ်တၢ်ဘျုးတၢ်ဖှိၣ်အံၤ လၢပမၤစၢၤအီၤလၢအကစၢ်အလၤကပီၤ, လၢကစၢ်အလၤကပီၤ, ဒီးပဆၢမၤဒၣ်တၢ်အဂ့ၢ်စ့ၢ်ကီးလီၤ. အဂ့ၢ်ဒ်အံၤ, ပပလီၢ်ပသးဒ်သိးပှၤသုတပာ်တၢ်ကမၣ်လၢပလိၤလၢပဟ့ၣ်တၢ်အါအံၤအဃိတဂ့ၤန့ၣ်လီၤ. တဂ့ၤလီၤ. အဂ့ၢ်ဒ်အံၤ, ပမၤဃုာ်တၢ်ဂ့ၤထဲကစၢ်အမဲာ်ညါဧိၤတမ့ၢ်ဘၣ်, မ့ၢ်လၢပှၤကညီအမဲာ်ညါစ့ၢ်ကီးလီၤ. အဃိသတးန့ၣ်ဒီး တၢ်မၤဘူၣ်မၤတီၢ်ဆၢန့ၣ်န့ၣ် ကအါဝဲ, အဃိသတးန့ၣ် ပှၤသုတပာ်ဒံးပာ်ကမၣ်, အခီပညီန့ၣ်န့ၣ် နမၤနၢၤမၤကျံၤပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲ, ဒီးအခီပညီနဟ့ၣ်တၢ်အဃိသတးန့ၣ်ဒီး အသုတမ့ၢ်တၢ်လၢ အခီပညီန့ၣ် ပဃုဒၣ်ထဲကစၢ်အမဲာ်ညါဧိၤတမ့ၢ်ဘၣ်, ပလီၢ်ပသးဒ်သိးပသုတပာ်တၢ်ကမၣ်လၢ ပှၤသုတပာ်တၢ်ကမၣ်လၢပလိၤ လၢပဘၣ်ဟ့ၣ်တၢ်အံၤအဃိတဂ့ၤလီၤ. အဃိသတးန့ၣ် အဝဲတမ့ၢ်တၢ်မၤလိသၢမံၤတမံၤ, ပှၤဂၤအတၢ်အါစ့ၢ်ကီးန့ၣ် အသုတအါတဂ့ၤ, ဒီးပှၤဂၤအတၢ်စှၤစ့ၢ်ကီးန့ၣ် အသုတစှၤတဂ့ၤ, ပှၤခဲလၢာ်ကအိၣ်ဒ်သိးသိးလိာ်အသး လၢယွၤအဘျုးအဖှိၣ် ယွၤအတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤ သုနာ်မၤဖျါသုတၢ်အဲၣ် တံတူးမၢဖိဒီပုၢ်ဝဲၢ်, အဃိသတးသုတၢ်နာ်န့ၣ်န့ၣ် မၤဖျါထီၣ်သုတၢ်အဲၣ်တၢ်ကွံလီၤ. ပနာ်သု ဒီးမၤဖျါထီၣ်သုတၢ်အဲၣ်တၢ်ကွံလီၤ. ပှၤစီၤတံတူးတၢ်မၢဖိဒီးဒီပုၢ်ဝဲၢ်အဂၤ လၢဘၣ်တၢ်နာ်န့ၢ်အီၤသ့ၣ်တဖၣ်န့ၣ် ဘၣ်တၢ်ဆှၢလီၤအီၤ ဒ်သိးဒီးကမၤလၢထီၣ်ပှဲၤထီၣ်တၢ်မၤတမံၤန့ၣ်လီၤ. အဝဲမ့ၢ်ဆၢဖိ 22 ပလၢ 24 လီၤ. ဒီးပမၢလီၤအဝဲသ့ၣ် ပဒီပုၢ်ဝဲၢ်လၢပမၤကွၢ်အီၤလၢတၢ်အါမံၤအပူၤ ဒီးအိၣ်ဖျါလၢအမ့ၢ်ပှၤကျဲးစၢးတၢ်သပှၢ်ပှၢ်တဂၤလီၤ. ဒီးခဲကနံၣ်အံၤ မ့ၢ်အနာ်သုသပှၢ်တၢၢ်အဃိဒီး ကဂုာ်ကျဲးစၢးတၢ်အါန့ၢ်အန့ၣ်တက့ၢ်လီၤ. တၢ်လၢစီၤတံတူးတဂၤအဂ့ၢ်န့ၣ် အဝဲဒၣ်မ့ၢ်ယဂီၢ်မီၢ်လၢယမၤဃုာ်တၢ် အမၤဃုာ်တၢ်ဒီးယၤ လၢတၢ်ဘၣ်ဃးဒီးသုလီၤ. ဒီးပဒီပုၢ်ဝဲၢ်တဖၣ်န့ၣ် အဝဲသ့ၣ်မ့ၢ်တၢ်အိၣ်ဖှိၣ်တဖၣ်အတၢ်မၢဖိခရံာ်အလၤကပီၤလီၤ. အခီပညီန့ၣ်န့ၣ် စီၤတံတူးဒီးဒီပုၢ်ဝဲၢ်အဂၤသ့ၣ်တဖၣ်လၢအလဲၤတၢ်န့ၣ် မ့ၢ်ပှၤတၢ်အိၣ်ဖှိၣ်တၢ်မၢဖိ လၢခရံာ်အလၤကပီၤလီၤ. မၤသးဒ်န့ၣ်ဒီး မၤဖျါထီၣ်သုတၢ်အဲၣ်တၢ်ကွံ ဒီးတၢ်စံးထီၣ်ပတြၢၤသုအဂ့ၢ်လၢအီၤလၢတၢ်အိၣ်ဖှိၣ်တဖၣ်အမဲာ်ညါတက့ၢ်. အဃိသတးန့ၣ်ဒီး မၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ခဲအံၤန့ၣ် ပှၤလၢအကလဲၤဒီးပာ်ဖှိၣ်က့ၤတၢ်သ့ၣ်တဖၣ်န့ၣ် အိၣ်ဝဲအဃိသတးန့ၣ်ဒီး သုတမၤဖဲန့ၣ် သုတအိၣ်ဒံး ပှၤကန့ၣ်ကျဲးစၢးတၢ် ဒီးသုတၢ်အဲၣ်တၢ်ကွံကဖျါထီၣ် သုတၢ်သူၣ်အိၣ်သးအိၣ်ကဖျါထီၣ် သုတၢ်မၤစၢၤကဖျါထီၣ်အဃိသတးန့ၣ်ဒီး မၤသကိးလၢတၢ်သူၣ်ခုသးခုအပူၤန့ၣ်လီၤ. ဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. မုၢ်မဆါတနံၤညါအံၤ ပအိၣ်ဒီးတၢ်ဖံးတၢ်မၤသ့ၣ်တဖၣ်လၢကီၢ်, တၢ်ဖံးတၢ်မၤတၢ်အိၣ်ဖှိၣ်, တၢ်ဖံးတၢ်မၤခွ့စၢၣ်, တၢ်ဖံးတၢ်မၤသ့ၣ်တဖၣ်ဒီးလိၣ်ဘၣ်တၢ်မၤဘူၣ်မၤတီၢ်, ဒီးပှၤဘၣ်ကီဘၣ်ခဲသ့ၣ်တဖၣ်အဃိစ့ၢ်ကီးန့ၣ်ဒီး လိၣ်ဘၣ်တၢ်မၤဘူၣ်မၤတီၢ်အါမးလီၤ. ဒီးပမၤသကိးပှၤတဂၤဘၣ်တဂၤ ဒ်တၢ်လၢပမၤသ့အသိးဒီး တၢ်ခဲလၢာ်ကလီၣ်ဖျါထီၣ်က့ၤ ကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအလၤကပီၤ တၢ်ဃူတၢ်ဖိး တၢ်အဲၣ်တၢ်ကွံ လၢဒီပုၢ်ဝဲၢ်သကိးဒီပုၢ်ဝဲၢ်သ့ၣ်တဖၣ်အဂီၢ်ဒီး တၢ်ကီတၢ်ခဲသ့ၣ်တဖၣ် ကပူၤဖျဲးထီၣ်ကွံာ်ဝဲလၢတၢ်သူၣ်အိၣ်သးအိၣ် တၢ်မၤဂ့ၤမၤစၢၤ ဆီၣ်ထွဲမၤစၢၤလိာ်သကိးသးပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဒီးတၢ်ခံးတၢ်နၤ တၢ်အၢတၢ်သီသ့ၣ်တဖၣ် ကတၢၢ်ကွံာ်ဒီးယွၤအလၤကပီၤကအိၣ်ဖျါထီၣ်က့ၤလၢအဆိအချ့ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်အဲၣ်